တၢ်ဒီးဖိမိၢ်တၢ်ထီဖံလံၤ တၢ်ဒီးသၢဂၤအံၤဒိၣ်အံၤ မ့ၢ်တိၢ်ဘဲဆံတီၤ ဘဲဆံတီၤ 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 ခွဲလ့ၣ်ကလၢဝဲန့ၣ် ယဝံၣ်မးလၢ နဲမး အဝံၣ်ယၤ နီၢ်ဖိ နီၢ်တဒါဖိ နီၢ်ခုခုဖိ ဝံၣ်ကီးမီလၢ မ့မ့ၢ်ဧါ နဝံၣ်မးမး နမၤတၢ်မၤကိးပသူကိးပလီၤလၢတၢ်ဟးလီၢ်ပူၤ ပယီၤသ့က့ၤအီၤ နလဲၤမၤတၢ်မၤဟဲက့ၤ နမၤဖီအီၣ်ပာ်ယၤတၢ်အီၣ်ဝံၣ်မးနီၤ, ပျးသုလၢ ပျးသုလၢယမိၢ်ယပၢ်အဂီၢ်, အဝဲန့ၣ်ယမိၢ်ဒီးယပၢ်, ဒီးအဝဲသ့ၣ်ဘၣ်သ့ၣ်ထံၣ်ဘၣ်နီတဘျီ ယမိၢ်ယပၢ်န့ၣ် ပျးသုအဂီၢ်, ပျးသု ပျးသု, အဝဲန့ၣ်ယမိၢ်ဒီးယပၢ်လီၤ, အိၣ်မူနီတဂၤလၢၤဘၣ်, ယပၢ်ဟီဒီးသံလၢဆဲးဒီးပျီ ဒုးဟးကမၣ်ကျဲ ဒုးဟးကမၣ်ဝဲတမှံၤကျဲနကျိးဘၣ်, ပှၤတမှံၤဟဲလီၤ, ပှၤတမှံၤဟဲဝဲတဲ, တၢ်ယံၤတထံၣ်နၤက့ၤဒီး သုကပီၢ်ဘျီကွီၢ်န့ၣ်, ဝံၤသုဘၣ်ဖီၣ်နၢ်သၢ သုဘၣ်ဝးတရံးလံယၤတဝီ, အဝဲန့ၣ် အဝဲန့ၣ် အဲၣ်ဒိး ပှၤအဲၣ်ဒိးတဲလၢ နပၢၢ်နီၤဖဲန့ၣ်, နပၢၢ်ယၤလဲၣ် နတဲဝဲဒ် နရှင်းပြဝဲဒ်, ပှၤတဲဝဲဒ်သိးပှၤတမှံၤဟဲတဘၣ်လၢၤဘၣ်မ့ၢ်ဧါ, ဒ်သိးကျဲကမၣ်န့ၣ် ပှၤပှၤပှ့ၤကွီၤန့ၢ်ဝဲမ့ၢ်ဧါ, ဘၣ်ကူဘၣ်ကါ နဟးလၢ GPS ဒီး နဟးလၢ GPS ဒီး နလဲၤဝီၤတရံးနီတကံကါလီၤ GPS တဲနၤဝဲန့ၣ်, နတလဲၤဟးလၢ BGF ဧါ, BGF, BGF မ့ၢ်, BGF လၢ ကံလိဒီး ဘိဘိဘၣ်, ပှၤနၤနပာ်ထီကံလိဒီးဝံၣ်သ့ၣ်လီၤ, မိၢ်တိၢ်ဝဲဒီးဝံၣ်, ဝံၣ်ဘၣ်, ဝံၣ်ဘၣ်, တၢ်ခါထီညါ rose အဝဲ ထီမံညါ ထီမံညါ rose, ထီမံညါ ယတအဲၣ်, အဝံၣ်တမိၢ်တိၢ်ဒီးတၢ်ဒိးဟးကိးအီထီမံညါမးတချုး, ညၣ်ဃဲမး အီလဲၤလီၤသးဂ့ၤ ညၣ်ဃဲဆၣ် ညၣ်ဃဲဆၣ်, ညၣ်ဃဲဝံၣ်ကိးမီၢ်, ပှၤသၢဂၤအီၣ်မ့ၤ, အီၣ်ဝံၤလံ, ယလဲၤဘိန့ၢ်ပှၤကါသိမ့ၢ်က, ဆဲးသးကနၤ ယဆီၣ်ဖဲနီၣ်ဂံၢ်လီၤကီမး အဃိန့ၣ်န့ၢ်နီၣ်ထံၣ်ဝဲလံ, အဃိယလဲၤကဖဲကဒါလၢတၢ်ကိးကီၤလၤဝါမုၣ်ဂၤန့ၣ် တဲယၤလၢ နဆီၣ်ဖဲနီၣ်ဂံၢ်ကမၣ်ဘၣ်, no, ယသီၣ်ယဆဲးသးကနၤ, အန့ၣ်ဟီလၢဃီလၢကမၣ်ဟီဒီး, ဝဲမၤန့ၢ်က့ၤယၤ, မၤတၢ်မၤမုာ်, လၢယတဲတဘၣ်မုာ်နီၤ တဲမ့ၢ်ဘၣ်ယကတဲအါန့ၣ်န့ၣ် ယမၤသီၣ်နိတဖျၢၣ်လီၤ. မ့ၢ်ဂ့ၤထိဂ့ၢ်အခွါ ဒုးအီၣ်ညၣ်ဃ့အါတဂ့ၤဘၣ်န့ၣ်, ယိယိဖိလီၤယၤ တၢ်အီၣ်တၢ်အီဒီး, မ့ၢ်ဆ့မုာ်ဘၣ်လီၤနီၤဝဲ, ယိယိဖိတၢ်မ့ၢ်တၢ်ဃံလၤမး, ယိယိဖိမ့ၢ်တၢ်ဃံလၤ, ယကျိတအိၣ် ယစ့တအိၣ် ဘၣ်ဆၣ်ယကဲဒိၣ် ဝံၣ်မး, မ့ၢ်ကဆီညၣ်ဒီး တမံတဘၣ်, ဆီညၣ်ဒီးထံလုၢ်ဘၣ် ဒီပုၢ်ဝဲၢ်ဧၢ, တမံတဘၣ်, ဆီညၣ်ဒီးထံလုၢ်ဘၣ်, မၤလီၤဝဲကသူထံတကပၤ, ကစူၤထ့ၣ် ကစူၤထ့ၣ်, ဒီပုၢ်ဝဲၢ်, ပှၤတဂၤအီၣ်ဆ့ထီၣ်လံ, ဆ့ထီၣ်, ဒီးလီၤရူၤလဲၣ်ခါန့ၣ်, အလီၤလၢအဟုန့ၣ်ခါန့ၣ်မး, စဲးဖိ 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 စဲးဖိ, ဟဲယပျံၤရၤမးတၢ်ခါန့ၣ်, သ့ၣ်ညါလီၤဘၣ်ဟဲ, ဒီးယကါခိၣ်အံၤအမၤခါပ့ၤဝဲ, မၤမီထိၣ် မၤမီထိၣ်, မ့ၢ်ယဘၣ်လဲၤဒိးလၢကါ, လၢ foreigner ခိၣ် မ့ၢ်ယဘၣ်လဲၤဒိးဟဲလၢဒၢးခိၣ်လၢ, တဲ အဘဲကလံၤခါန့ၣ် အဖျါပျဲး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 ဒ်တၢ်ခါန့ၣ် ဘၣ်တခါပှ့ၤဒိၣ်မးတပီၣ်ဘျဲၣ်ညီ, မ့ၢ်ဟးဂီၤတထံၣ်ပှ့ၤဒိၣ်သံတၢ်ခါန့ၣ် ပှၤယသးစိးကွၢ် OK ဒီပုၢ်ဒီဝဲၢ်သ့ၣ် ဒုးကွၢ်သု, ပှၤဒီဖိမိၢ်ဒီဖံလံၤဘၣ်အံၤ အီၣ်မ့ၤပှဲၤလီၤနီၤ, ထံၣ်သးတၢ်မူလၢခံဘ့ၣ်နီၤ, ယွၤဆိၣ်ဂ့ၤဒီးပြး, ကဲ bye bye, everyone.